မ်ပကစၢ်ခရံာ်အတၢ်ဃူတၢ်ဖိး လၢအဆၢဂ့ၤဆၢဝါတ့ၢ် ဖဲအိၣ်မူလၢဟီၣ်ခိၣ်ချၢအံၤန့ၣ်, ယနာ်လၢတနံၤအံၤ အဝဲမ့ၢ်ဆၢထၢၣ် ဒီးဟ့ၣ်ပှၤကစၢ်အကလုၢ်ကထါန့ၣ် ကတိၤဝဲဒၣ် မ်တၢ်ဃူတၢ်ဖိး အိၣ်ဒီးသုကိးဂၤဒဲးတက့ၢ်န့ၣ်လီၤန့ၣ် ယနာ်သပှၢ်ကတၢၢ်လၢအဝဲဒၣ် ကကတိၤတၢ်ဒီးပှၤဒ်န့ၣ်န့ၣ်လီၤ. ဒီးတနံၤအံၤပစံးဘျုးကစၢ်ယွၤဒိၣ်မး, လံာ်စီဆှံတတီၤလၢတနံၤအံၤ ပကမၤလိအီၤ, လံာ်စီဆှံတၢ် လံာ်ထါစံးထီၣ်ပတြၢၤ 15 န့ၣ် မ့ၢ်ဝဲဒၣ်လံာ်စီဆှံတတီၤ လၢမိၢ်ပၢ်မုၢ်ကရၢသ့ၣ်တဖၣ်ပာ်လီၤန့ၢ်ဝဲဒၣ်ပၢ်သ့ၣ်တဖၣ် လၢလံာ်စီဆှံမုၢ်နံၤန့ၣ် ပကဘၣ်ဟဲဒီး ရူးထီၣ် ဟ့ၣ်ထီၣ်, အဃိန့ၣ် ပဝဲသ့ၣ်တဖၣ်တချုးလၢပဟ့ၣ်ထီၣ် ပရူးဒံးဘၣ်အီၤဒီး မ့ၢ်လံာ်စီဆှံတဆၢအံၤ မ့ၢ်အဲၣ်ဒိးပာ်ဖျါထီၣ်တၢ်မနုၤလဲၣ်. အဃိပစံးဘျုးဘၣ်စ့ၢ်ကီး ပခိၣ်ပနၢ်သ့ၣ်တဖၣ်လၢပာ်လီၤန့ၢ်ပဝဲသ့ၣ်တဖၣ်လံာ်စီဆှံ လၢပကဘၣ်ဟ့ၣ်ထီၣ်, ဒီးခဲကဲ တၢ်သးဝံၣ်လၢပကဘၣ်သးဝံၣ်စ့ၢ်ကီး ပဝဲသ့ၣ်တဖၣ် ပကဟ့ၣ်ထီၣ်စ့ၢ်ကီးန့ၣ်လီၤ. တနံၤညါအံၤ လံာ်စီဆှံ လၢပထံၣ်ဘၣ်ဝဲဒၣ် စီၤဒၤဝံးအထါတခါအံၤန့ၣ် တဲဝဲဒၣ်အဆိကတၢၢ်န့ၣ်တဲဒၣ် မ့ၢ်မတၤကအိၣ်ဝဲဆိးဝဲလၢနဒဲပူၤတဂၤလဲၣ် ယွၤဧၢ. ဆိဒီးတၢ်လၢပဘၣ်က့ၤကွၢ်က့ၤအတၢ်မ့ၢ်တၢ်ဖဲအံၤန့ၣ် တၢ်လၢပှၤအံၣ်စရ့လးဖိန့ၣ် တနံၣ်တဘျီတနံၣ်တဘျီဘူၣ်ဖးဒိၣ် လၢအဝဲသ့ၣ်ပာ်လုၢ်ပာ်ပှ့ၤဝဲဒၣ် ဘၣ်ဟဲဝဲဒၣ်လၢအယံၤ ဘၣ်ဟဲဝဲဒၣ်လၢအဘူး ဒ်သိးကဘူၣ်ထီၣ်ဘါထီၣ်ကစၢ်ယွၤလၢတၢ်လုၢ်ဟံၣ်အပူၤအဂီၢ် အဝဲသ့ၣ်ဟဲဒီးပာ်ဖှိၣ်ထီၣ်အသး ဒ်ပှၤလဲၤတၢ်လၢမဲးမုၢ်ခိၣ် ထံၣ်န့ၢ်တၢ်ကဒုဒီး တၢ်မုၢ်လၢ်ဘၣ်အီၤအသိးန့ၣ် ဖဲအဝဲသ့ၣ်ဟဲတုၤလၢတၢ်လုၢ်လီၢ်န့ၣ် အဝဲသ့ၣ်နာ်ဝဲဒၣ်လၢကစၢ်ယွၤ လၢအိၣ်လၢတၢ်လုၢ်ဟံၣ်အပူၤန့ၣ် ကတူၢ်လိာ်အီၤလၢတရိးစိမိၤလၢအမ့ၢ်ဒၣ် အဝဲသ့ၣ်အတၢ်လုၢ်လီၢ်အဃိန့ၣ် အဝဲသ့ၣ်သူၣ်ပိၢ်သးဝးဝဲဒိၣ်မးလီၤ. ဒီးတၢ်တခါအံၤပဘၣ်ဆိကမိၣ်အလီၢ်အိၣ်စ့ၢ်ကီးလီၤ. တနံၤအံၤပဝဲပဟဲအိၣ်လၢကစၢ်အတၢ်လုၢ်ဟံၣ်ပူၤန့ၣ် မ့ၢ်ကစၢ်ယွၤကတူၢ်လိာ်ပှၤ လၢတၢ်အိၣ်သးဒ်လဲၣ်န့ၣ် တနံၤအံၤမ့ၢ်တၢ်လၢ စီၤဒၤဝံးအဝဲဒၣ်သူၣ်ပိၢ်သးဝးဝဲဒၣ်, ဘၣ်မနုၤအဃိအဝဲဘၣ်တဲဝဲဒၣ်ဒ်လဲၣ်န့ၣ်, တၢ်လၢစီၤဒၤဝံးန့ၣ် အဲၣ်ဒိးအိၣ်လၢယွၤအဒဲပူၤ, ယွၤအတၢ်လုၢ်စီဆှံ အကစၢ်စီဆှံအလိၤလီၤ. ဘၣ်ဆၣ်အဝဲတမ့ၢ်ဝဲဒၣ်စီၤကိရးအဖိခွါလၢအမ့ၢ်ပှၤလုၢ်တၢ်အဒိၣ်အဃိ အဝဲအိၣ်ဝဲဒၣ်တသ့ဘၣ်အဃိ ဆၢအိၣ်ဝဲဒၣ်အဃိ အဝဲဒၣ် ကွဲးဝဲဒၣ်ထါတခါအံၤန့ၣ်လီၤ. အဃိန့ၣ် စီၤကိရးအဖိသ့ၣ်တဖၣ် လၢအအိၣ်ဘၣ်လၢတၢ်လုၢ်လီၢ်ဒဲပူၤအံၤန့ၣ် ပထံၣ်ဘၣ်လၢအဝဲသ့ၣ်ကွဲးဖျါထီၣ်ဝဲဒၣ် လံာ်စီဆှံ လၢထါစံးထီၣ်ပတြၢၤအံၤ 84 အဆၢဖိ 1 တုၤလၢ 4 န့ၣ် တၢ်အိၣ်လၢယွၤအဒဲပူၤ လၢယွၤအလီၢ်စီဆှံပူၤန့ၣ် မ့ၢ်တၢ်လီၢ်ဒ်လဲၣ်န့ၣ် အဝဲသ့ၣ်ပထံၣ်ဘၣ်ပာ်ဖျါဒၣ်ဖဲအံၤ, တၢ်သုးမုၢ်အဂီၢ်မုၢ်, တၢ်သုးမုၢ်အယွၤဧၢ, နအိၣ်နဆိးအလီၢ်န့ၣ် ပအဲၣ်ဒိးအီၤအလီၢ်အိၣ်ဆံးဒိၣ်လဲၣ်. ယဆၢလဲၤဆူယွၤအဂၢၤတဖၣ် တုၤယသးလီၤဘှါဝဲလီၤ. ယသးဒီးယညၣ်ကိးထီၣ်ယွၤလၢအမူဝဲတဂၤန့ၣ်လီၤ. မ့ၢ်မးထိၣ်ဖှံထံၣ်န့ၢ်အဟံၣ်, ထိၣ်ဘျ့ၣ်ဘျီၣ်အိၣ်န့ၣ် အသွံလၢအဂီၢ်ဒၣ်ဝဲ ဖဲအကပာ်လီၤအဖိလၢနတၢ်လုၢ်လီၢ်တဖၣ်ဒၣ်လဲာ်လီၤ. တၢ်သုးမုၢ်အယွၤ ယစီၤပၤ ယကစၢ်ဧၢ. အဃိအံၤစီၤကိရးအဖိခွါသ့ၣ်တဖၣ်ကွဲးဝဲဒၣ် တၢ်လၢတၢ်လုၢ်လီၢ်န့ၣ် မ့ၢ်တၢ်လီၢ်တခါ လၢအဒုးမုာ်ဝဲဒၣ်ပသး ဖဲပသးလီၤဘှါဆၢကတီၢ်တကးဒံးဘၣ်, ထိၣ်ဖိလံၣ်ဖိ လၢအမ့ၢ်ဆၣ်ဖိကီၢ်ဖိဒၣ်လဲာ် အဝဲသ့ၣ်သ့ၣ်ညါဝဲ အသွံမ့ၢ်ဂ့ၤ အဖိမ့ၢ်ဂ့ၤ လၢအဖးထီၣ်ဝဲဒၣ်လၢတၢ်လုၢ်လီၢ်န့ၣ် တဘၣ်တၢ်မၤဟးဂီၤအီၤ, မ့မ့ၢ်တခီ အဝဲသ့ၣ်တဖၣ်ဖးထီၣ်ဘၣ်ဂ့ၤဂ့ၤ, အိၣ်ဘၣ်ဝဲဒၣ်ဂ့ၤဂ့ၤန့ၣ်လီၤ. အဂ့ၢ်ဒ်လဲၣ်, ပှၤဟဲလၢတၢ်ဘူၣ်တၢ်ဘါအလီၢ်န့ၣ် ပှၤအသးလၢအအၢအရၢအစၢသ့ၣ်တဖၣ်န့ၣ် ပှၤပာ်ထီၣ်ကွံာ်အီၤလၢတၢ်ချၢအဃိန့ၣ် ပထံၣ်ဘၣ်ဝဲဒၣ် လၢအဝဲသ့ၣ်ပာ်ဖျါဝဲဒၣ်န့ၣ်လီၤ. အဃိန့ၣ် ဖဲပကထံၣ်ဘၣ်ဒၣ်ဒဲဝဲဒၣ် သုဝဲဒၣ်ဒဲ, ဒဲလၢစီၤဒၤဝံးပာ်ဖျါအံၤဒ်န့ၣ် မ့ၢ်ဝဲဒၣ် တၢ်လီၢ်ဖဲအဝဲသ့ၣ်လဲၤတၢ်လၢမဲးမုၢ်ခိၣ်န့ၣ် ယွၤအိၣ်ဒီးအီၤဘူးဘူးတံၢ်တံၢ် ခီဖျိလၢဒဲအံၤအပူၤန့ၣ်လီၤ. အဃိန့ၣ် တနံၤညါအံၤ ပကမၤလိသကိးဝဲဒၣ် တၢ်ဂ့ၢ်အိၣ်ဝဲဒၣ်ဖဲအထံၣ် 10, ဘၣ်ဆၣ်တနံၤညါအံၤကတဲဒၣ်တထံၣ် လၢပကဟံးန့ၢ်သကိးတၢ်မၤလိဒီး လၢလၢလီၢ်လီၢ်လၢပဝဲသ့ၣ်တဖၣ်ပဂီၢ်စ့ၢ်ကီးန့ၣ်လီၤ. အဃိန့ၣ် တၢ်ဂ့ၢ်တခါအံၤ ဒုးကွဲးစီၤဒၤဝံးအထါလီၤ. ဘၣ်ဆၣ်ဖဲန့ၣ်သံကွၢ်ဝဲဒၣ် မ့ၢ်မတၤကအိၣ်လၢယွၤအဒဲပူၤလဲၣ်. မ့ၢ်မတၤကအိၣ်လၢတၢ်လုၢ်စီဆှံအလိၤလဲၣ်. အဃိန့ၣ် ဖဲတၢ်လၢတၢ်ဂ့ၢ်ခိၣ်သ့ၣ် လၢတနံၤအံၤပအဲၣ်ဒိးမၤလိဒီးဟံးန့ၢ်လၢကစၢ်ကလုၢ်ကထါတတီၤအံၤန့ၣ် မ့ၢ်ဒၣ် တၢ်သကဲးပဝးလၢကစၢ်ယွၤတူၢ်လိာ်အီၤ တၢ်သကဲးပဝးလၢကစၢ်ယွၤတူၢ်လိာ်အီၤ, ဖဲပကထံၣ်ဘၣ်ဝဲဒၣ် စးထီၣ်လၢအဆၢဖိ 2 ဒီးတုၤလၢအဆၢဖိ 5 န့ၣ် ပကထံၣ်ဘၣ်ဝဲဒၣ် ပှၤလၢကအိၣ်ဘၣ်လၢယွၤအဒဲအဝ့ၢ်စီဆှံအပူၤ, ပှၤလၢအတၢ်ပာ်သူၣ်ပာ်သးအထံၣ် 10 အံၤန့ၣ်လီၤ. တၢ်ဂ့ၢ်တၢတထံၣ် လၢပထံၣ်ဘၣ်အီၤန့ၣ် မ့ၢ်ဝဲဒၣ် ပှၤတဖၣ်လၢစူၢ်ကစၢ်ယွၤလၢတၢ်ခဲလၢာ်အပူၤ, ပမ့ၢ်ကွၢ်လၢဖုမ့ၢ်စံးလၢကွဲးဒၣ် ပှၤလၢအလဲၤတၢ်လၢလၢပှဲၤပှဲၤ, ပမ့ၢ်ကွၢ်လၢကလီၤဝါတလီၤကွဲးဒၣ်ဒ်လဲၣ်, Those who obey God in everything. ပှၤလၢအအိၣ်ဘၣ်လၢကစၢ်ယွၤဒဲပူၤန့ၣ် မ့ၢ်ဒၣ်ပှၤလၢအဒိကနၣ် ပှၤလၢအစူၢ်ကစၢ်ယွၤလၢတၢ်ခဲလၢာ်. ခံခါတခါန့ၣ် တဲဝဲဒၣ်ဒ်လဲၣ်, မၤတၢ်တီတၢ်လိၤထီဘိ, မၤတၢ်တီတၢ်လိၤထီဘိ, always do what is right. ပှၤလၢအမၤတၢ်တီတၢ်လိၤတမ့ၢ်တဘျီတခီၣ်ဘၣ်ထီဘိ. သၢခါတခါန့ၣ် ကတိၤတၢ်မ့ၢ်တၢ်တီလၢတၢ်သးတီ ဖဲပကထံၣ်ဘၣ်လၢကလီၤဝါလံာ်စီဆှံန့ၣ် သူကဒၣ်လဲာ်, whose words are true and sincere. ပထံၣ်ဘၣ်ဒၣ်လၢ ပှၤလၢအကတိၤတၢ်မ့ၢ်တၢ်တီလၢတၢ်သးတီ လွံၢ်ခါတခါန့ၣ် တဲဝဲဒၣ်ဒ်လဲၣ်, ပှၤလၢတကတိၤခဲးဘၣ်ပှၤဂၤ, who do not slander others. ပှၤလၢတကတိၤကဘျံးကဘျၣ် တကတိၤခဲး တကတိၤအ့ၣ်လိာ်ဆိးက့ပှၤဂၤ. ယဲၢ်ခါတခါန့ၣ် တဲဝဲဒၣ်ဒ်လဲၣ်, တမၤကမၣ်တၢ်လၢအတံၤသကိးဘၣ်. တမၤကမၣ်တၢ်လၢအတံၤသကိးဘၣ်. Do not wrong to their friend. တမၤကမၣ်တၢ်လၢအတံၤသကိးဘၣ်. ဃုခါတခါန့ၣ် တဒုၣ်ဒွဲၣ်ကတိၤအၢပှၤလၢအဃၢၤဘၣ်. တဒုၣ်ဒွဲၣ်ကတိၤအၢပှၤလၢအဃၢၤဘၣ်. Nor spread rumors about their neighbor. စရီဘၣ်မနုၤအဃိယဘၣ်ဖးတွဲဒီးကလီၤဝါကျိာ်လဲၣ်န့ၣ် တၢ်ဂ့ၢ်တနီၤနီၤလၢပဖုမ့ၢ်စံးကွဲးဝဲဒၣ်န့ၣ် ယမ့ၢ်ဟံးယၤဒီးယနၢ်တပၢၢ်ခဲလၢာ် အဃိယဟံးက့ၤလံာ်စီဆှံလၢမ့ၢ်ဒၣ် ခ့ခါကျိာ် ဒီးပာ်ဖျါက့ၤလၢကလီၤဝါကျိာ်တနီၤစ့ၢ်ကီး ဒ်သိး မတၤတဖၣ်န့ၣ် အိၣ်လၢယွၤအဒဲစီဆှံပူၤ ယွၤအတၢ်လုၢ်ပူၤသ့လဲၣ်. နွံခါတခါန့ၣ် တပာ်ကဲပှၤလၢယွၤညိကွံာ်အီၤတဖၣ်ဘၣ်, ဘၣ်ဆၣ်ယူးယီၣ်ပှၤတဖၣ်လၢအပျံၤယွၤ. They despise those who God rejects, but honor those who obey the Lord. အခီပညီန့ၣ် ပှၤလၢကစၢ်ယွၤညိကွံာ်အီၤန့ၣ် အဝဲသ့ၣ်တပာ်ကဲ ဘၣ်ဆၣ်မ့မ့ၢ်ပှၤလၢအပျံၤယွၤသ့ၣ်တဖၣ်န့ၣ် အဝဲသ့ၣ်ဟ့ၣ်ဝဲတၢ်ယူးယီၣ်န့ၣ်လီၤ. ဃိးခါတခါလၢပထံၣ်ဘၣ်ဝဲဒၣ် လၢလံာ်စီဆှံအပူၤဖဲန့ၣ် လၢအတၢ်ဆိၣ်လီၤသးပူၤ တၢ်အံၤတထံၣ်ဒုး ကီလၢပကပာ်ဖျါဝဲဒၣ်န့ၣ်လီၤ. လၢအတၢ်ဆိၣ်လီၤအသးအပူၤ တၢ်အၢမ့ၢ်ဘၣ်က့ၤအီၤဒၣ်လဲာ် မၤဝဲဒ်အတၢ်အၢၣ်လီၤအသိး, မ့မ့ၢ်ဖုမ့ၢ်စံးဒ်ကွဲးဒၣ်မလဲၣ်, ပထံၣ်ဘၣ်ဝဲဒၣ် လၢဖဲကွဲးဝဲဒၣ်စ့ၢ်ကီးဝဲဒၣ် ဆိတၢ်လၢအမၤအၢလီၤအကစၢ်ဒၣ်ဝဲ, စီၤပမ့ၢ်ဖးဒၣ်ဖဲန့ၣ်မၤသး, ပဝဲသ့ၣ်တဖၣ်ပကနၢ်ပၢၢ်ကိးတစဲး, ဘၣ်ဆၣ်ပမ့ၢ်ကွၢ်လၢကမျၢၢ်တတီၤသ့ၣ်, they always do what they promise, no matter how much it may cost. အခီပညီန့ၣ် တၢ်လၢအဝဲသ့ၣ်အၢၣ်လီၤတၢ်လၢကစၢ်ယွၤန့ၣ် မ့ၢ်ဘၣ်ဒိဆါတုၤဒၣ်လဲာ်လၢဘၣ်ကီဘၣ်ခဲဒၣ်လဲာ်, မ့မ့ၢ်အတၢ်အၢၣ်လီၤဒ်န့ၣ် တမၤဟးဂီၤဝဲဒၣ်လၢကစၢ်ယွၤအဖီခိၣ်ဘၣ်. ခွံခါတခါန့ၣ်တဲဒၣ်မနုၤလဲၣ်, တဒုးလိာ်စ့လၢစ့အ့ၣ်အဂီၢ်ဘၣ်. They made loans without charging interest. တဒုးလိာ်စ့လၢပှၤလၢစ့အ့ၣ်အဂီၢ်ဘၣ်. တဆံအကတၢၢ်တခါန့ၣ် ဖဲပထံၣ်ဘၣ်မနုၤလဲၣ်, တဟံးန့ၢ်ခိၣ်ဖးကဘျံးကဘျၣ် ထီဒါပှၤလၢအတၢ်ကမၣ်တအိၣ်ဘၣ်. တဟံးန့ၢ်ခိၣ်ဖးကဘျံးကဘျၣ် ထီဒါပှၤလၢအတၢ်ကမၣ်တအိၣ်ဘၣ်. Cannot be bribed to testify against the innocent. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် လၢတၢ်အဂ့ၢ်အထံၣ် 10 လၢပှၤလၢကအိၣ်ဘၣ်လၢယွၤအဒဲပူၤ, လၢကအိၣ်ဘၣ်လၢယွၤအကစၢၢ်စီဆှံအလိၤ, လၢစီၤဒၤဝံးပာ်ဖျါဝဲဒၣ်န့ၣ်လီၤ. အဃိတနံၤညါအံၤ မ့မ့ၢ်ဒ် characteristic တၢ်သကဲးပဝးလုၢ်လၢ်တခါအံၤ လၢစီၤဒၤဝံးပာ်ဖျါဒ်န့ၣ်, တနံၤညါအံၤ စီၤဒၤဝံးထံၣ်လီၤအသးလၢ တမ့ၢ်ပှၤလုၢ်တၢ်ဒိၣ်အဖိဒီးအိၣ်တသ့ဘၣ်အသိးန့ၣ်, တနံၤညါအံၤပဝဲသ့ၣ်တဖၣ်အီၤ မ့ၢ်ပဆိကမိၣ် လၢပကန့ၢ်ခွဲး လၢပကအိၣ်ဘၣ်ကစီဒီဧါ. အဃိန့ၣ် တၢ်အဂၤခွံထံၣ်ဒ်တတဲဘၣ်, တနံၤညါအံၤပကစံးဒၣ်ပသးထဲတထံၣ်လီၤ. ဒီးမံတလိၤဒီးဘှီလီၤ. အဂ့ၢ်ဒ်လဲၣ်, ကစၢ်ယွၤလၢပဘါအီၤတဂၤန့ၣ် အဝဲဒၣ်အိၣ်ဒီး ကယဲၢ်ကယုၢ်, အကဟုကညီၢ်, အသူးအသ့ၣ်အလၤကပီၤ လၢနကအိၣ်ဘၣ်ဒီးအီၤန့ၣ် တမ့ၢ်တၢ်လၢ အညီညီဒ်လံာ်စီဆှံတတီၤအံၤပာ်ဖျါဝဲအသိးဘၣ်. မ့မ့ၢ်ပဝဲသ့ၣ်တဖၣ်မ့ၢ်ဒၣ်လၢယွၤတၢ်ဆိၣ်ဂ့ၤလိၤလိၤအဃိ, မုၢ်တနံၤပကအိၣ်ဘၣ်ဒီးအီၤ ဃုာ်တဆ့နီၤဃုာ်ဒီးအီၤ ခီဖျိဒၣ်လၢခရံာ်အဃိန့ၣ်လီၤ. အဃိန့ၣ်တနံၤအံၤ ယအဲၣ်ဒိးထိၣ်က့ၤဝဲဒၣ် လၢတၢ်ဂ့ၢ်တၢတထံၣ်လီၤ. လၢမ့ၢ်ဝဲဒၣ် ပှၤလၢမ့ၢ်ဝဲဒၣ် ပှၤတဖၣ်လၢစူၢ်ကစၢ်ယွၤလၢတၢ်ခဲလၢာ်အပူၤ, တနံၤအံၤယအဲၣ်ဒိး လၢပဝဲသ့ၣ်တဖၣ် ပကပာ်သူၣ်ပာ်သးထဲတၢ်ဂ့ၢ်ဖိတခါအံၤလီၤ. Those who obey God in everything. စီၤန့ၣ် ယဟံးလံာ်စီဆှံအဆၢ လၢတနံၤညါအံၤ ပကသံကွၢ်လီၤက့ၤပသး လၢတနံၤညါအံၤ လၢမ့ၢ်ဒၣ် လံာ် 1 ၡမူၤအ့လး အဆၢဖးဒိၣ် 15 လီၤ. ပကထိၣ်က့ၤပတၢ်အိၣ်မူ ဒီးပကကွၢ်က့ၤဝဲဒၣ် လံာ်စီဆှံတတီၤအံၤ, ဒီးတၢ်ဂ့ၢ်တၢတခါလၢပှၤလၢကအိၣ်ဘၣ်လၢယွၤအဒဲပူၤလၢအလီၢ်စီဆှံပူၤလၢအမ့ၢ်ဒၣ် ပှၤလၢအစူၢ်ကစၢ်ယွၤအကလုၢ်လၢတၢ်ခဲလၢာ်အပူၤန့ၣ် မ့ၢ်ပဝဲသ့ၣ်တဖၣ် မ့ၢ်ပှၤလၢအထီၣ်ဘးကစီဒီလံဧါန့ၣ် မ့ၢ်တၢ်တခါလၢတနံၤညါအံၤ ပကစိာ်ကွၢ် ဒီးပကကွၢ်ထံလီၤက့ၤပသးအဂီၢ်န့ၣ်လီၤ. ပမ့ၢ်ကွၢ်ဝဲဒၣ် ဝံၡမူၤအ့လး မ့ၢ်ပှၤသးစၢ်လီၤ. အဝဲဒၣ်ကစၢ်ယွၤတဲအီၤဒ်လဲၣ်, လဲၤ ဒီးဖှူ စီၤစီလူး လၢကကဲထီၣ်ဝဲဒၣ် ပှၤအံၣ်စရ့လးဖိအခိၣ်လၢစီၤပၤန့ၣ်တက့ၢ်. ဒီးဝံၡမူၤအ့လး လဲၤဝဲဒၣ်လီၤ. ဒီးစီၤစီလူးဒုးပတဲအလီၢ်ဒုး အနီၣ်ထီန့ၢ်ပှၤအခိၣ်သးဃံတဖျၢၣ်, ဒီးယထံၣ်ဘၣ်လၢပှၤမုၣ်ကနီၤဖိသ့ၣ်တဖၣ် အဲၣ်ဘၣ်အီၤ ဖဲအဝဲဒၣ်အကသ့ၣ်ဟါမၢ်န့ၣ် လဲၤတုၤလၢထံပူၤကပၤန့ၣ် လဲၤသံကွၢ်ဝဲဒၣ်အခါန့ၣ် ပှၤမုၣ်ကနီၤဖိသ့ၣ်တဖၣ်တဲအီၤဒ်လဲၣ် ဟဲဟဲပဲာ်ပဲာ်လီၤ, လဲၤဝံမး တချုးစံၣ်လီၤဒံးဘၣ်န့ၣ်လဲၤ, ဆိဒီး မ့မ့ၢ်နၤနၤယၤယၤန့ၣ် ပလဲၤသံကွၢ်ဘၣ် ပှၤကတဲဃုာ်ပှၤ ဘၣ်ဆၣ်အဝဲဒၣ် လံာ်စီဆှံတဲဒၣ် လၢအံၣ်စရ့လးကျါပှၤဂ့ၤဒံးအီၤ ပှၤလၢအထီၣ်ဘးဒံးအီၤတအိၣ်ဘၣ်အဃိန့ၣ်, ဒီးကစၢ်ယွၤမၢဝဲဒၣ်အဖှူအီၤဝံၤဒီး ကစၢ်ယွၤမၢလီၤထွဲတၢ်ကတိၤတထံၣ်ဃီလၢအဆၢဖိ 2 န့ၣ်, 15 အဆၢဖိ 2, 1 ၡမူၤအ့လး 15 အဆၢဖိ 2 န့ၣ်, ကစၢ်အကလုၢ်လီၤဝဲဒၣ်ဒ်လဲၣ်, ယသ့ၣ်နီၣ်ထီၣ်တၢ်လၢ ပှၤအၤမလ့းဖိ ပှၤအၤမလ့းမၤအံၣ်စရ့လးလၢ အပာ်အသးထီဒါအီၤလၢကျဲလၢအဟဲထီၣ်လၢကီၢ်အဲၤကူပတူးအဖၢမုၢ်လီၤ. ယသ့ၣ်နီၣ်ထီၣ်က့ၤ ယပာ်နၤလၢခိၣ်နၢ်အခံန့ၣ် လၢနကမၤလၢထီၣ်ပှဲၤထီၣ် ယတၢ်မၢလီၤ လၢပှၤအၤမလ့းဖိသ့ၣ်တဖၣ် လၢပှၤအံၣ်စရ့လးဖိသ့ၣ်တဖၣ်ဟဲထီၣ်ဝဲအခါန့ၣ် မ့ၢ်ပှၤတဖုလၢမၤကီမၤခဲ တြီတၢ် တဟ့ၣ်တၢ်အခွဲးဘၣ်အဃိန့ၣ် ခဲအံၤယပာ်နၤလၢခၢၣ်စး လၢနကလဲၤဒီးမၤတၢ် ဒ်ပှၤလၢယဃုထၢအီၤန့ၣ်လီၤ. စီၤပထံၣ်ဘၣ်ဒၣ် စီၤပၤစီၤစီလူးပာ်ဖှိၣ်ဝဲဒၣ်သုးဖိ အတၢ်အိၣ်ဂၤခံကလီၢ်, ဒီးပထံၣ်ဘၣ်ဒၣ်လၢ အဝဲဒၣ်ကစၢ်ယွၤမၤလိာ်အီၤတခါဒံးလီၤ. နဘၣ်မၤသံကွံာ်ပှၤအၤမလ့းဖိ ပိာ်ခွါ ပိာ်မုၣ် ဖိသၣ် ဆးဖိကီၢ်ဖိ တဘၣ်သးကွံအီၤနီတခါဘၣ်. ကစၢ်ယွၤကလိၣ်တစဲးဘၣ်ယၤ ယဆိကမိၣ် ဘၣ်သ့ၣ်သ့ၣ်သုကနၣ် သုကဆိကမိၣ်ကစၢ်ယွၤဂၤယဲၢ်စဲးတစဲး, ဘၣ်မနုၤလဲၣ်ဆိ ပမ့ၢ်ကွၢ်ဖဲလံာ်ယိၤနါအပူၤန့ၣ် ဖဲစီၤယိၤနါအဲၣ်ဒိးဝဲဒၣ်လၢ ပှၤနံၤနဝ့ဖိသ့ၣ်တဖၣ်ကသံ ဒီးကသံခဲလၢာ်န့ၣ် အဝဲခိးဝဲဒၣ်အခါန့ၣ် ကစၢ်ယွၤတဲဒၣ်ပှၤလၢအတသ့ၣ်ညါဒံး စုစ့ၣ်စုထွဲလၢအမ့ၢ်ဖိသၣ် အိၣ်ဒံးဝဲဒၣ်ဒီးပထံကီၢ်တဘ့ၣ်အံၤအပူၤန့ၣ် ပှၤလၢအတသ့ၣ်ညါဒံး ယၤသ့ၣ်တဖၣ်အိၣ်ဝဲဒၣ်တကလီၢ်ခံကလး ဃုာ်ဒီးဆးဖိကီၢ်ဖိသ့ၣ်တဖၣ်အဃိန့ၣ် ဖဲန့ၣ်ကစၢ်ယွၤ မၢတဲဒၣ်သးသမူသ့ၣ်တဖၣ်အံၤ ယပာ်လုၢ်ပာ်ပှ့ၤအီၤလီၤ. အအံၤခါဘၣ်မနုၤဃိ ကစၢ်ယွၤမၢအမၤသံတပာ်တ့ၢ်နီတခါလဲၣ်. စီၤဖဲန့ၣ်ပက့ၤကွၢ်ဒၣ်တၢ်ဂ့ၢ်အိၣ်ဝဲဒၣ် တခါခံခါ ပထံၣ်ဘၣ်ဒၣ်လၢပှၤနံၤနဝ့ဖိန့ၣ် ဖဲစီၤယိၤနါလဲၤဒီး ဟ့ၣ်ခီဟ့ၣ်နီၤ စံၣ်တဲၤတဲလီၤကစၢ်အသီ 40 လီၤ. ဒီးအဝဲသ့ၣ်ပီၢ်ယၢ်လီၤအသးန့ၣ်လီၤ. အသီ 40 လီၤ. ပီၢ်ယၢ်လီၤသးစးထီၣ်စီၤပၤတုၤလၢဆးဖိကီၢ်ဖိ ဘၣ်ဒုၣ်တၢ်အီၣ်ခဲလၢာ်အဃိ ကစၢ်ယွၤတူၢ်လိာ်လီၤ. မ့မ့ၢ်ပှၤအၤမလ့းဖိ သ့ၣ်တဖၣ်အံၤ ကစၢ်ယွၤသိၣ်အီၤအိၣ်အနံၣ် 400 လံ, လၢကပီၢ်ယၢ်လီၤအသး, ကပီၢ်ယၢ်လီၤအသး, ဘၣ်ဆၣ်အဝဲသ့ၣ်တဖၣ် တအိၣ်မူ ဒ်ကစၢ်ယွၤအတၢ်သးလီအသိးဘၣ်ဒီး ကစၢ်ယွၤဘၣ်အသးလၢကမၤဟးဂီၤန့ၣ်လီၤ. အဂ့ၢ်ဒ်လဲၣ်, ဖဲ 2 ပ့းတရူး အဆၢဒိၣ် 2 အဆၢဖိ 6 န့ၣ် ပထံၣ်ဘၣ်ဝဲဒၣ်လံာ်စီဆှံပာ်ဖျါဝဲဒၣ် ပှၤလၢတပီၢ်ယၢ်လီၤက့ၤအသး, အဃိတနံၤအံၤတနံၤတနံၤအတၢ်အိၣ်မူန့ၣ် ကစၢ်ယွၤသးလီဝဲဒၣ် ပှၤလၢအပီၢ်ယၢ်လီၤက့ၤအသးအဃိ ဖဲကစၢ်ခရံာ် ဟဲဒီးစံၣ်တဲၤတဲလီၤတၢ်အသီကတၢၢ်န့ၣ် စံးဝဲဒၣ်ဒ်လဲၣ်, ပီၢ်ယၢ်လီၤက့ၤသုသးတက့ၢ်. အဃိ 2 တံၤမသ့း, 2 ပ့းတရူး အဆၢဖးဒိၣ် 2 အဆၢဖိ 6 န့ၣ် ယကဖးလံာ်စီဆှံတဆၢအံၤ လၢပဝဲသ့ၣ်ကိးဂၤဒဲး ပကနၢ်ဟူအီၤစ့ၢ်ကီးလီၤ. ဒီးမ့ၢ်ဒုးကဲထီၣ်ဝ့ၢ်စဒိၣ်, ဒီးကမိရၤလၢဖၣ်ဆါ, ဒီးစံၣ်ညီၣ်ဃာ်အီၤလၢတၢ်ဟးဂီၤ, ဒီးပာ်အီၤလၢတၢ်အဒိအတဲာ်လၢပှၤလၢအကမၤတၢ်တယူးတယီၣ်ဘၣ်ယွၤလၢခံအဂီၢ်. အခီပညီန့ၣ် တနံၤညါအံၤ ပှၤလၢတယူးတယီၣ်ယွၤ, ပှၤလၢတပီၢ်ယၢ်လီၤအသးဒီးအၢၣ်လီၤတူၢ်လိာ်ကစၢ်ယွၤဘၣ်န့ၣ် စဒိၣ်ကမိရၤအဖၣ်ဆါ လၢအပာ်လီၤတဲာ်ဝဲန့ၣ် မ့ၢ်ဒၣ်ဒိတဲာ်လၢသုကကွၢ်လိန့ၣ်လီၤ. အဃိ တၢ်ဂ့ၢ်တခါအံၤ ယတဲဒီးယသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ် ခဲအံၤလၢကီၢ်အမဲရကၤန့ၣ် တုၤလၢပှၤမ့ၢ်တဲ Las Vegas, Las Vegas န့ၣ် ဒ်သိးလီၤ အခဲအံၤ ရွှေကုက္ကို စ့လီၤ. နာ်က့ တမ့ၢ်ထဲန့ၣ် ရွှေကုက္ကို ဒ်ပတလဲၤပတုာ်ပူၤဒံးဧါ. ဖဲပလဲၤလၢ Las Vegas အဆၢကတီၢ်န့ၣ် ဖဲန့ၣ်အခါပလဲၤအခါန့ၣ် တၢ်တနၤန့ၣ် Celine Dion အဝဲသ့ၣ်ဟဲဝဲဒၣ်မၤ show စီၤပထံၣ်ဘၣ်တၢ်မနုၤလဲၣ် ပှၤအဖျဲးသ့ၣ်တဖၣ် ဖျဲးမးဖျဲး ပှၤသ့ၣ်တဖၣ်အိၣ်ဝဲဒၣ်တဖုတဖုလၢကျဲကပၤဒီးဟ့ၣ်ဒီးအတၢ်လၢ် အဃိဝ့ၢ်တဝ့ၢ်န့ၣ်အိၣ်ထဲပှၤအဖျဲး ဒီးပှၤအဖျဲးသ့ၣ်တဖၣ် အါသိးဃုကျိၣ်စ့ညီသိးန့ၣ် ပှၤလၢအတဂ့ၤသ့ၣ်တဖၣ် လၢအတကူတသိးစ့ၢ်ကီးအိၣ်ဖဲန့ၣ်န့ၣ်လီၤ. မုၢ်ဆါခီတၢ်ဘှ့ၣ်ပြံ ပှၤဟးစှၤလီၤ. အဃိပှၤဒိဝဲဒၣ်လၢစဒိၣ်ဒီးကမိရၤ, နလဲၤနုာ်ဝဲဒၣ်လၢ အဝဲသ့ၣ် ဝ့ၢ်ပူၤန့ၣ် နထံၣ်ဝဲဒၣ်ထဲတၢ်တၤကျိၣ်တၤစ့, တမ့ၢ်ပှၤသးစၢ်ဘၣ်နီၤ, ဖံသးပှၢ်တနီၤတိၤဃာ်မဲာ်တုၤကွ့, တိၤဃာ်မဲာ်တုၤကွ့, ယဆိကမိၣ်ကအိၣ်အနည်းဆုံး 80 70 လီၤ, တၢ်အဝဲသ့ၣ်ကဲထီၣ် ပင်စင်သား စ့ၢ်ကီး အဝဲသ့ၣ်တဖၣ်န့ၣ်သိး ဂဲၤလိာ်ကွဲ ဂဲၤလိာ်ကွဲ ဂဲၤလိာ်ကွဲန့ၣ် အီၣ်အီၣ်ဒၣ်ဖဲန့ၣ်, ဂဲၤလိာ်ကွဲ ဂဲၤလိာ်ကွဲ ဟဲက့ၤမံလၢသိလ့ၣ်ဖီခိၣ်, ဒီးလီၢ်ခံတနံၤဆဲးဂဲၤလိာ်ကွဲ ဆဲးဂဲၤလိာ်ကွဲဒၣ်န့ၣ်, အဝဲသ့ၣ်တဖၣ် gambling, ဒီးနလဲၤနုာ် hotel တဖျၢၣ် ဖဲန့ၣ်အခါ ပဝဲပလဲၤအိၣ်ဘၣ်ဒၣ်လၢ Rio Hotel လၢပကပၤလံတဖျၢၣ်န့ၣ် Donald Trump Hotel ပထံၣ်ဘၣ်ဝဲဒၣ် တၢ်အခ့အကျ့ဒုးတဲလၢတဂ့ၤ, နီၢ်နကွၢ်န့ၣ် ကတၢၢ်မဲာ်ကတၢၢ်နါန့ၣ် လီၤဘီလီၤမုၢ်, ဖျါဝဲဒၣ်ညါ နီၢ်စူၢ်စကူၣ်ဘှဲးဘှဲးခဲလၢာ်ခဲဆ့လီၤ. ဒီးပဟးပထံၣ်တၢ်အိၣ်သးသ့ၣ်တဖၣ် တၢ်ခဲလၢာ် entertainment ခဲလၢာ်ဒုးလီၤကမၢကမၣ် ဘၣ်ဆၣ်တဲဒ်သိးမုၢ်ကၢ ပှၤလၢအဃုကျိၣ်စ့လၢ တကြၢး ဒီးသကဲးပဝး morality သ့ၣ်တဖၣ်စ့ၢ်ကီး ဝဲဒၣ်အါမး အဝဲသ့ၣ်ဟ့ၣ်ဝဲဒၣ်အဂီၤဖိလၢကါစၢ်စၢ်ဖိ, စီၤပထံၣ်ဘၣ်လၢတၢ်မနုၤလဲၣ်, ယဆိကမိၣ်ဝ့ၢ်တဝ့ၢ်စ့ၢ်ကီးလီၤ. ပှၤတဲဝဲဒၣ် မ့ၢ်ဝ့ၢ်တဝ့ၢ်လၢ လီၤဂာ်ဒီးစဒိၣ်ဒီးကမိရၤမ့ၢ်စ့ၢ်ကီး တၢ်ပၢ်ပှၤတဟးကၤအီၤကံန့ၣ် တနီၤနီၤဟးဒၣ်ဖဲတဘျ့လီၤ. ဘၣ်ဆၣ်လီၤကမၢကမၣ်ဖဲမုၢ်နၤခီ 11 နၣ်ရံၣ် 12 နၣ်ရံၣ် ဃၣ်ဃၣ်လံ, ပှၤဆဲးဝဲဒၣ် phone ဖဲအိၣ်သကိးသုသ့ဧါ, ဟါ, မုၢ်နၤခီဖးဖီမုၢ်, ဒူၣ်ဖိထၢဖိတဒူၣ်န့ၣ် အဝဲသ့ၣ်ဟဲအိၣ်သကိးပှၤ, ဟဲကိးဝဲဒၣ်အမါ ဟဲကိးဝဲဒၣ်အဖိခဲလၢာ်ခဲဆ့, တမ့ၢ်မုၢ်ဆါခီဘၣ်ဒီး မုၢ်နၤခီ သရၣ်ဧၢ ပနၢ်ဟူလၢသုဟဲ, နါစိၤ Las Vegas န့ၣ် မတၤမးတဟဲဘၣ်, ပှၤပာ်ဝဲဒ်မ့ၢ်တၢ်ဒဲးဘးအဝ့ၢ်လီၤ. အဃိန့ၣ် တၢ်မၢလီၤလဲၤတအိၣ်ဘၣ်, အဃိယလဲၤတုၤလၢ အတံၤသရၣ်ဒိၣ်ဆၣ်မူအံၤတဲ တံၤသရၣ်, ကြၢးတၢ်ဟးပှၤပာ်လီၤတၢ်မၢဖိလၢ Las Vegas နီၤ, ပှၤပာ်အီၤလံမ့ၢ်တၢ်မနုၤလဲၣ်, မ့ၢ်ဝဲဒၣ် ဝ့ၢ်တဝ့ၢ်လၢ အခီပညီန့ၣ် တၢ်တၤကျိၣ်တၤစ့အဝ့ၢ်လီၤ. ဘၣ်ဆၣ်ပလဲၤတုၤန့ၣ် ဒူၣ်ဖိထၢဖိတဒူၣ်န့ၣ် ဟဲဒၣ် 12 နၣ်ရံၣ်န့ၣ် မၢပဘါထုကဖၣ်လၢအဂီၢ်, တၢ်ခါလီၤကမၢကမၣ်, ဒီးတမ့ၢ်အဝဲသ့ၣ်ဒီမါက့ၤအဃုာ်ဒီးအဖိဒံဖိသၣ်န့ၣ် ပဘါထုကဖၣ် ဖဲန့ၣ်တၢ်သးန့ၣ်သိၣ်ဃီၣ်ယၤတဘျီဃီအီၤ, လၢဝ့ၢ်ဒ်အံၤစါအပူၤန့ၣ် ပှၤလၢအအဲၣ်ကစၢ်ယွၤ, ပှၤလၢအရ့ဒီးကစၢ်ယွၤ, တီၤယိာ် 12 နၣ်ရံၣ်န့ၣ် မတၤသးကဟဲလၢနအိၣ်လဲၣ်, မ့ၢ်န့ၣ်ပှၤအဲၣ်ကစၢ်တဲ ပှၤဟဲတတုၤဘၣ်. အဃိန့ၣ် ဖဲပဘါထုကဖၣ်န့ၣ်လၢအဂီၢ်အသးခု, အိၣ်သကိးပှၤဖးယံၤ တၢ်မိၣ်မံပသးလၢအဝဲသ့ၣ်တဲ အံၤ ဒ်တုၤတဘျီတခီၣ်လီၤ. အဃိန့ၣ် တဲဒၣ်ပဝဲခရံာ်ဖိအိၣ် 40 ပဘၣ်လဲၤဘါယွၤဖျဲၣ်ပတသ့ၣ်ညါ, ဘၣ်ဆၣ်ဖဲပထံၣ်သုဟဲန့ၣ် ဟဲဖးယံၤကံ, ဒီးဟဲဘူၣ်သကိးဘါသကိးတၢ် ဒီးပဘါဘၣ်န့ၢ်အီၤလၢ ဖးဖီမုၢ်တၢ်ဘူၣ်တၢ်ဘါစ့ၢ်ကီး. အဃိန့ၣ် ပထံၣ်ဘၣ်ဝဲဒၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤအဖိလၢအရ့ဒီးကစၢ်ယွၤသ့ၣ်တဖၣ်အံၤအဂီၢ်ဒုး ကစၢ်ယွၤအိၣ်ဒီးတၢ်ဆိၣ်ဂ့ၤအလၢအပှဲၤအသိးန့ၣ် ကစၢ်ယွၤဝံသးစူၤဝဲဒၣ် အဖိအလံၤသ့ၣ်တဖၣ် ဘၣ်ဆၣ်တုၤလၢကစၢ်ယွၤကစံၣ်ညီၣ်လီၤဒုးန့ၣ် တနံၤညါအံၤ တပာ်တ့ၢ်ဆၣ်ဖိကီၢ်ဖိ, တပာ်တ့ၢ်ပှၤမုၣ်ကနီၤပှၤဖိသၣ်နီတဂၤ အဂ့ၢ်ဒ်လဲၣ်, ပှၤအမလ့းဖိ လၢပတဲအီၤခံန့ၣ် ပထံၣ်ဘၣ်တၢ်မနုၤလဲၣ်န့ၣ် စီၤစီလူး ဖဲကစၢ်ယွၤမၢနဘၣ်မၤသံအီၤခဲလၢာ်, နတဘၣ်ဟံးန့ၢ်တၢ်နီတမံၤဘၣ်, နတဘၣ်သးကွံအဝဲသ့ၣ်အတၢ်နီတမံၤဘၣ်အဆၢကတီၢ်န့ၣ် ကစၢ်ယွၤအဲၣ်ဒိးသ့ၣ်ညါဝဲဒၣ် ယပှၤဂီၢ်မုၢ် လၢယမၢအီၤသ့ၣ်တဖၣ်အံၤန့ၣ် မ့ၢ်ကနၣ်ယကလုၢ်လၢတၢ်ခဲလၢာ်. ဖဲန့ၣ်ပထံၣ်ဘၣ်တၢ်မနုၤလဲၣ်, တၢ်လၢပထံၣ်ဘၣ်ဝဲဒၣ်လီၤလီၤဆီဆီဖဲန့ၣ် စီၤစီလူး ဒီးပှၤဂီၢ်မုၢ် ပမ့ၢ်ကွၢ်ဝဲဒၣ်လၢအဆၢဖိ 9 န့ၣ် သးလီစီၤအၤကၣ် ပှၤသ့အီၤမၤသံခဲလၢာ်, ကစၢ်ယွၤအကလုၢ်အံၤန့ၣ် မၤသံဂ့ၤခဲလၢာ်, သးလီစီၤအၤကၣ်, ဒီးတၢ်အဂ့ၤလၢသိနီၣ်ဂီၤဖံး ဒီးဆၣ်ဖိကီၢ်ဖိအဒၢအဘီၣ်အကျါ, ဒီးသိဖိတဖၣ် ကယဲၢ်တၢ်လၢအဂ့ၤခဲလၢာ်, ဒီးတမၤဟးဂီၤကွံာ်အီၤဘၣ်. မ့မ့ၢ်ကယဲၢ်တၢ်လၢအအၢဒီးတဂီၢ်တသီၣ်တၢ်ဘၣ်န့ၣ် မၤဟးဂီၤကွံာ်ဝဲလီၤ. တၢ်မၤနၢၤဒုးအိၣ်, ဘၣ်ဆၣ်တၢ်ဒိကနၣ်တအိၣ်ဘၣ်. စီၤပကက့ၤကွၢ်စီၤအၤကၣ်, ဘၣ်မနုၤအဃိပှၤသးလီလဲၣ်. တၢ်လၢစီၤအၤကၣ်, ပမ့ၢ်ကွၢ်က့ၤဝဲဒၣ် ပှၤအၤမလ့းဖိဟဲလီၤစၢၤလၢအဝဲဒၣ်, ဒီးအဝဲဒၣ်အတၢ်ပၢအံၤန့ၣ်, ပမ့ၢ်ကွၢ်ဖဲ 1 ၡမူၤအ့လး 30, စီၤဒၤဝံးလဲၤဒုးတၢ်န့ၣ်, ဖဲန့ၣ်ပကထံၣ်ဘၣ်ဝဲဒၣ် ဖဲဟဲက့ၤန့ၣ်ထံၣ်ဝဲဒၣ် အဝဲသ့ၣ်အိၣ်ဝ့ၢ်န့ၣ်, ပှၤဒွဲၣ်ကွံာ်အီၤ, ဒီးတကးဒံးဘၣ်, အမါဒီးအဖိသ့ၣ်တဖၣ်န့ၣ် လံာ်စီဆှံတဲလဲၣ်, ပှၤအၤမလ့းဖိသ့ၣ်တဖၣ်စိာ်ထီၣ်ကွံာ်အီၤန့ၣ်လီၤ. အအံၤမ့ၢ်ဝဲဒၣ် ပှၤအၤမလ့းဖိသ့ၣ်တဖၣ် အဝဲသ့ၣ်တဘျီဘၣ်တဘျီ မၤကီမၤခဲဝဲဒၣ်ပှၤအံၣ်စရ့လးအဖိသ့ၣ်တဖၣ်အဃိန့ၣ် ကစၢ်ယွၤမၢအမၤဒၢးကွံာ် အဝဲတမၤဒၢးဘၣ်. အဃိန့ၣ် ပထံၣ်ဘၣ်ဝဲဒၣ် လၢခံစီၤဒၤဝံးဒီးအပှၤဂီၢ်မုၢ်သ့ၣ်တဖၣ် ဘၣ်လဲၤဟံးက့ၤဝဲဒၣ် အမါဒီးအဖိသ့ၣ်တဖၣ်ဒီးဘၣ်မၤနၢၤက့ၤအပှၤအၤမလ့းဖိန့ၣ်လီၤ. လီၤကမၢကမၣ်ဒိၣ်န့ၢ်အန့ၣ်, ပမ့ၢ်ကွၢ်လၢလံာ်နီၢ်အ့စတၢ်အပူၤန့ၣ်, လံာ်နီၢ်အ့စတၢ်အပူၤန့ၣ် ပကထံၣ်ဘၣ်ဝဲဒၣ် ပှၤမံၤဟူသၣ်ဖျါ လၢအမၤကီမၤခဲဝဲဒၣ်ပှၤအံၣ်စရ့လးဖိ လၢပထံၣ်ဝဲဒၣ် ပှၤမံၤလၢစီၤအၤမၣ်န့ၣ် အဝဲမ့ၢ်ဒၣ်ပှၤအၤမလ့းဖိန့ၣ်လီၤ. အဃိပထံၣ်ဘၣ်လၢတၢ်မနုၤလဲၣ်, အဝဲအံၤစ့ၢ်ကီး မၤအဲၣ်ဒိးမၤသံဝဲဒၣ် ပှၤအံၤဘြံၤဖိသ့ၣ်တဖၣ်လၢအမ့ၢ်ပှၤအံၣ်စရ့လးဖိသ့ၣ်တဖၣ်လီၤ. ဟဲလီၤဝဲဒၣ်တူၢ် လၢအမ့ၢ်ဒၣ်စီၤအၤကၣ် လၢအမ့ၢ်ဒၣ်တူၢ်တတူၢ်အံၤန့ၣ်, အဃိပထံၣ်ဘၣ်ဝဲဒၣ် ဖဲကစၢ်ယွၤတဲဝဲဒၣ် သုဘၣ်မၤသံပှၤအၤမလ့းဖိသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ဆိဒီး အဝဲသ့ၣ်မၤဝဲဒ်န့ၣ် ဆိကမိၣ်လၢမတၤမးတသ့ၣ်ညါဘၣ်. ဘၣ်ဆၣ်ဖဲအဆၢဖိ 10 န့ၣ်, ယွၤအကလုၢ်ကထါအိၣ်ထီၣ်လၢစီၤၡမူၤအ့လးဒီးစံးဝဲဒၣ်, မ့ၢ်ယပာ်စီၤစီလူးလၢစီၤပၤဒီး ယပီၢ်ယၢ်လီၤက့ၤယသးလီၤ. တနံၤအံၤတၢ်ပီၢ်ယၢ်ပထံၣ်ဘၣ်ဝဲဒၣ်လၢ ထံတချုးဒိၣ်ဘၢတၢ်အခါတဘျီ, ဒီးပထံၣ်ဘၣ်ကစၢ်ယွၤပီၢ်ယၢ်လီၤဒီးအသးလၢ အဃုထၢပှၤအံၣ်စရ့လးလၢစီၤပၤအလီၢ်ဖဲတဘျီလီၤ. အဃိတနံၤအံၤမ့ၢ်ကစၢ်ယွၤပာ်မူပှၤလၢတနံၤညါအံၤ, ကစၢ်ယွၤကတဲဝဲဒၣ်စီၤၡမူၤအ့လး, ယတ့လီၤဘၣ်ပှၤကညီတဖုအံၤ, ယပာ်မူဘၣ်တနံၤညါအံၤ ပှၤတဂၤအံၤ, ယပီၢ်ယၢ်လီၤယသးလီၤ. ကစၢ်ယွၤပီၢ်ယၢ်လီၤအသးတမ့ၢ်လၢတၢ်ဂ့ၢ်နီတခါ လၢအဖိတဒိကနၣ်အကလုၢ်လီၤ. တနံၤအံၤကစၢ်ယွၤပီၢ်ယၢ်လီၤအသးန့ၣ် အိၣ်ဒၣ်လၢတခါလၢအဖိတဒိကနၣ်အကလုၢ်လီၤ. အဃိန့ၣ်တဲဒၣ်လဲၣ်, တၢ်ပိာ်ယခံန့ၣ်ဃၣ်ကဒါက့ၤအသး, ဒီးတတိၢ်န့ၢ်ဘၣ်ယတၢ်မၤလိာ်ဘၣ်. ဒီးစီၤၡမူၤအ့လးအသးတမုာ်ဒီးဟီၣ်တီတနၤဒီးကိးဒီးကစၢ်ယွၤလီၤ. နပီၢ်ယၢ်လီၤ, နတၢ်အိၣ်မူတဒိကနၣ်ကစၢ်အကလုၢ်အိၣ်အိၣ်, လၢကစၢ်ယွၤဒီးကစၢ်ယွၤအပှၤကညီသ့ၣ်တဖၣ် ဘၣ်ဟီၣ်ဒီနၤ, ဘၣ်သးအုးဒိၣ်မးလၢနဃိန့ၣ်လီၤ. အဃိန့ၣ် ဂီၤဂီၤသီသီဒီးအဝဲဂဲၤဆၢထၢၣ် လဲၤဝဲဒၣ်လၢကၤမ့ၤလး, လဲၤဝဲဒၣ်လၢကၤမ့ၤလးဒီး ဖဲန့ၣ်စီၤစီလူးဟဲသဂၢၢ်အီၤ ကကနးနးလီၤ. ဒ်နတဲပှၤအသိး တဲဝဲထီၣ်ဘးလီၤနီၤ, ဒ်နတဲပှၤအသိးန့ၣ် လဲၤမၤနၢၤပှၤအၤမလ့းဖိဝံၤလံ, ပမၤဟးဂီၤကွံာ်ခဲလၢာ်ခဲဆ့, တၢ်အီၣ်ဒၣ်ကစၢ်ယွၤကတိၤဃာ်တၢ်, ဒီးဝံဝံၤလံန့ၣ်, ဖဲန့ၣ်ဝံတဲ ယနၢ်ဟူသိသီၣ်မဲာ်တလဲသီၣ်, ဒီးစီၤပၤအဃၣ်အဝဲထံၣ်ဝဲဒၣ်ဘျီ တၢ်တကျါအံၤအီၤတၢ်မနုၤလဲၣ်. ဖဲန့ၣ်ကွၢ်ပှၤကညီန့ၣ် အဆင်ခြင်ဆင်လဲၣ်, စီၤစီလူးန့ၣ် တၢ်အဂၤမံတဖျဲးအစိၤ, မ့မ့ၢ်အဆင်ခြင်ဆင်လဲၣ်န့ၣ် ဂ့ၤဝဲဒၣ်ဒိၣ်မး. ဖဲပကထံၣ်ဘၣ်တၢ်မနုၤလဲၣ်, ယနၢ်ဟူသိကီး, ယနၢ်ဟူဂီၤဖံးသ့ၣ်တဖၣ်ကိးန့ၣ်လီၤ. ဖဲန့ၣ်န့ၣ် တဲဝဲဒၣ်ဒ်လဲၣ်, 15 န့ၣ် ပှၤဂီၢ်မုၢ်သးလီဝဲဒၣ် ဒီးတနံၤညါအံၤန့ၣ် သိဒီးဂီၤဖံးလၢပဟဲက့ၤစိာ်န့ၣ် မ့ၢ်လၢပကလုၢ်ထီၣ်လၢကစၢ်ယွၤအဂီၢ်န့ၣ်လီၤ. တနံၤညါအံၤ နတၢ်သးလီန့ၣ် တဘၣ်မၤဘၢအီၤလၢကစၢ်ယွၤတဂ့ၤ. တနံၤညါအံၤ နမၤတၢ်သးလီလၢနသးလီန့ၣ် တဘၣ်လဲၤဟံး cover လၢကစၢ်ယွၤတဂ့ၤ. အဃိယသ့ၣ်နီၣ်ထီၣ် ယဖးဘၣ်တၢ်ဂ့ၢ်ဖိတခါ သုးဖိတဂၤန့ၣ် အဝဲဒၣ်ခီဝဲဒၣ် gay, ခီဝဲဒၣ် king, ဒီးတၢ်မိၣ်မံပသ့ၣ်အသး, ဒီးတၢ်မိၣ်မံအသးဘျီတမံဘၣ်သး, ဘၣ်ဆၣ်ဖဲတၢ်လၢသုးဖိန့ၣ် ခီ gay ခီ king မံမံဘၣ်သးန့ၣ် တၢ်စံၣ်ညီၣ်ဒိၣ်မး, ဖဲအဝဲဒၣ်မံဘၣ်အသးဒီးနၢ်ဟူပှၤခီၣ်သီၣ် ဒီးအဝဲဖုးဘၣ်အသးအခါန့ၣ် အဝဲကွၢ်ဝဲဒၣ်မ့ၢ်ဝဲဒၣ်လၢ အသုးခိၣ်ဖးဒိၣ်ဟးရၤဝဲဒၣ်ကျ့န့ၣ် အဘျီသ့ၣ်သ့ၣ်ညါဝဲလံ. ဖဲန့ၣ်အဝဲဒၣ် စိာ်ထီၣ်အမဲာ်ဘျီမၤအၤမ့ၣ်. ဖဲန့ၣ်သုးခိၣ်ရၤတဲ အိ နဘါယွၤဧါ, တဲမ့ၢ်ယဘါယွၤ. တနံၤညါအံၤ ပဖုအိၣ်ဝဲဒၣ်လၢတီအူတဂၤ တဲဝဲဒၣ် အဝဲန့ၣ်သးဒုးသးတဖၣ်လံာ်စီဆှံ သးမ့ၢ်အသးဝံလံာ်စီဆှံမ့ၢ်မ့ၢ်လီၤ. ဒီးတဘျီန့ၣ် ပှၤတဲတဘၣ်လဲၤဒံးဒီး သးတဟဲက့ၤဒီး အရေးကြီးဒီးသးဟဲက့ၤ. ဖဲဘျီန့ၣ် ဟဲက့ၤဘျီဘၣ်လၢသုးဖိအတီၢ်န့ၣ်, သုးဖိတဂၤထိးသးဖဲန့ၣ် ဒိသးဖဲန့ၣ် တီၢ်သးဖဲန့ၣ်, ဒီးနတဲတၢ်မ့ၢ်မးတချုး. ဖဲန့ၣ်န့ၣ် အဝဲဒၣ်အိးထီၣ်သးထၢၣ်ထံၣ်ဝဲဒၣ်လၢလံာ်စီဆှံလီၤ. အိ အမူဒီးစးလီၤ သးတဲအီၤ ဟုတ်ကဲ့. အဘျီဖဲန့ၣ်တထိလၢသး, တနံၤညါအံၤပဝဲသ့ၣ်တဖၣ် ပသ့ၣ်မၤဝဲဒၣ် တနံၤညါအံၤတၢ်လၢပတၢ်သးလီအဖီခိၣ် ပက့ၤဟံးခါ လၢကစၢ်ယွၤလီၤ. အဃိန့ၣ်တနံၤညါအံၤ ယမၤလိန့ၢ်တၢ်မၤက ဖဲဘၣ်ခီတသီလၢပလဲၤမုၢ်ဃုနံၤဒ်န့ၣ် ပှၤသိလ့ၣ်ခဲလၢာ် ခီဖျိလၢသုးခိၣ်ဖးဒိၣ်ဟဲအဃိန့ၣ် ပှၤတၢ်စံၣ်ခဲလၢာ်လီၤ. အဝဲကိးညၣ်ပလဲၤလၢပရဟံးတၢ်အသိလ့ၣ်, ပှၤဟ့ၣ်လီၤပှၤ ပှၤသိလ့ၣ်ဒုးလဲၤလီၤပှဲၤတခိၣ်လီၤ. ပှၤမ့ၢ်တသ့ၣ်ညါဘၣ်ပစိာ်လၢပှၤဆါ, အနီၢ်န့ၣ်ဝဲဝါန့ၣ် ပသိလ့ၣ်လံသးဘၣ်လဲၤဘီဂၤလဲၤဒီးခါတံၢ်ဒံးလီၤ. ဆိန့ၣ် ပထံၣ်ပှၤလၢအခီၣ်က့ၤသ့ၣ်တဖၣ်န့ၣ် မ့ၢ်ထံၣ်ဝဲဒၣ်သိလ့ၣ်တခါ သွါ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  အဝဲသ့ၣ်အုၣ်စါပ့ဝဲဒၣ်, ဒီးပဝဲသ့ၣ်တဖၣ်အါတက့ၢ်တၢ်ကတိၤလၢပသူအီၤန့ၣ် ပှၤမ့ၢ်သံကွၢ် သုဟဲမၤမလဲၣ် ဘုရားရှိခိုးသွားတယ်, အနီၢ်မ့ၢ်အတမ့ၢ်အထဲတဘၣ်ဘၣ်, စီၤပဟံးဒၣ်ခါပၢၢ်. အဃိန့ၣ်တနံၤအံၤ မ့မ့ၢ်လၢတၢ်ဒိကနၣ်ကစၢ်ယွၤအကလုၢ်ဒ်ပလီၢ်ဘၣ်ကစၢ်ယွၤအဖိအထဲ, မ့မ့ၢ်လၢတၢ်လီတၢ်ဒ်ကနၣ်ပမၤန့ၣ် စီၤစီလူးအ special အလီတၢ်ခါဒ်ကနၣ်ကိးဂၤဒဲးလီၤ. အဃိတနံၤအံၤ ယခီဆၢတကဆှီဘၣ် လၢတၢ်ဂ့ၢ်တခါအံၤ မ့မ့ၢ်တၢ်ဂ့ၢ်ဒ်ယဘါကအိၣ်ဘၣ်လၢယွၤအဒဲပူၤဧါ. တနံၤအံၤအါတက့ၢ် ပသ့သူတၢ်ကတိၤတခါလီၤ. ဒီးတၢ်မ့ၢ်တၢ်တီနကတိၤမၤတဘူၣ်န့ၣ်, စီၤန့ၣ်ပသ့သူဝဲဒၣ်တၢ်တခါလီၤ. အဃိန့ၣ် စီၤစီလူးန့ၣ် တဲဝဲဒၣ်ဒ်လဲၣ်. တဲဝဲဒၣ် ပှၤတဖုက့ၤစိာ်တက့ၤစိာ်ခီလီၤဘၣ်, သးကက့ၤလုၢ်တၢ်လၢကစၢ်ယွၤလီၤ. ကစၢ်ယွၤနလဲၤမၤအီၤ ဒ်အံၤတန့ၢ်ဘၣ်, နလဲၤမၤအီၤဒ်တန့ၢ်အဃိန့ၣ် ကစၢ်ယွၤကတိၤတၢ်လၢစီၤစီလူး တဲဝဲဒၣ်ဒ်လဲၣ်. ဖဲအဆၢဖိ 22 န့ၣ် တဲဝဲဒၣ်ဒ်လဲၣ်. စီၤၡမူၤအ့လးစံးဝဲဒၣ်, ဘၣ်ယွၤအသးလၢတၢ်လုၢ်မ့ၣ်အူ ဒီးတၢ်လုၢ်, ဒီးတမၤကတၢၢ်ပူၤ, ထဲသိးအဘၣ်အသးလၢတၢ်ဒိကနၣ်ယွၤအကလုၢ်ကထါန့ၣ်ဧါ. အဃိတနံၤအံၤပဝဲသ့ၣ်တဖၣ် မ့ၢ်လံနဘါယွၤ, မ့ၢ်လံနတဲနကလုၢ်တၢ်, မ့ၢ်အံၤကစၢ်ယွၤတကဲဘၣ်တမ့ၢ် ကဲ ဘၣ်ဆၣ်ဘၣ်ဝဲဒၣ်အသးအါန့ၢ်တၢ်လုၢ်, ဒီးတၢ်လုၢ်တခါအံၤန့ၣ်မ့ၢ်ဒၣ် နဒိကနၣ်ကစၢ်ယွၤအကလုၢ်လၢတၢ်ခဲလၢာ်အဖီခိၣ်သ့လံဧါ. နမ့ၢ်ဒိကနၣ်ကစၢ်ယွၤအကလုၢ် လၢတၢ်ဂ့ၢ်ခဲလၢာ်အဖီခိၣ်ဒီး အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး လၢတၢ်ဆိၣ်ဂ့ၤလၢနဂီၢ်အသိးန့ၣ်, တနံၤညါအံၤ တၢ်တစူၢ်ကစၢ်ယွၤအကလုၢ်, တၢ်တဒိကနၣ်ကစၢ်အကလုၢ်န့ၣ် အလီၤတိၢ်ဝဲဒၣ်တုၤထဲလဲၣ်န့ၣ် ပကွၢ်ဖဲ 23 န့ၣ်, အဃိတနံၤညါအံၤ တဟံးအဂၤဘၣ်, ယဟံးတၢ်ထဲတဘီဒီးယနာ်လၢတနံၤညါလၢပဝဲလၢတနံၤညါပမ့ၢ်အိၣ်မူအဂီၢ်လီၤ. တဲဒၣ်လဲၣ်, တၢ်ပူထီၣ်န့ၣ် ထဲသိးဒီးစူၢ်တၢ်ကးတၢ်တၢ်ဒဲးဘး, ဒီးတၢ်အနာ်က့ၣ်န့ၣ် ထဲသိးဒီးတၢ်ဂီၤသရၣ်ဖးအတၢ်အၢလီၤ. မ့ၢ်နညိကွံာ်ယွၤအကလုၢ်ကထါဒီး ယွၤညိကွံာ်နၤလၢစီၤပၤအလီၢ်လီၤ. တနံၤညါအံၤ နတဒိကနၣ်ကစၢ်ယွၤအကလုၢ်န့ၣ် ကစၢ်ယွၤတဲအီၤဖဲပထမတဘျီလံ, ဖဲ 1 ၡမူၤအ့လးအဆၢဒိၣ် 13 န့ၣ်, ဖဲအဝဲထံၣ်ပှၤဖလံၡါသးဖိသ့ၣ်တဖၣ်ဟဲပာ်ဖှိၣ်ထီၣ်သးလီၤဖဲန့ၣ် လုၢ်ဆိတၢ်တဘျီလံ. ဒီးၡမူၤအ့လးတဲအီၤ နမၤဟးဂီၤနသးဒ်နလီၢ်တကျၢၤဘၣ်. ဖဲန့ၣ်ကစၢ်တဲအီၤခီဖျိစီၤၡမူၤအ့လးတဘျီ အခဲအံၤဘျီတၢ်မနုၤလဲၣ်, အဝဲဒၣ်တဲဒၣ်, မ့ၢ်နညိကွံာ်ယွၤအကလုၢ်ကထါဒီး ယွၤညိကွံာ်နၤလၢစီၤပၤအလီၢ်လီၤ. တၢ်ညိကွံာ်လီၤပျံၤထဲလဲၣ်. ပကထံၣ်ဘၣ်ဒၣ်ဝံၡမူၤအ့လး တၢ်ကက့ၤ စီၤပၤစီၤစီလူးတဲအီၤဒ်လဲၣ်, ယက့ၤပိာ်နခံ, ယတက့ၤပိာ်နခံလၢၤဘၣ်. အဂ့ၢ်ဒ်လဲၣ်, နညိကွံာ်ကစၢ်ယွၤလံအဃိ ယဲနာ်က့ ယကနာ်စ့ၢ်နၤအကၠီဒိၣ်လၢၤ. အဃိန့ၣ် ကွၢ်ဖဲအဆၢဖိ 34 ဒီး 35 န့ၣ်, စီၤၡမူၤအ့လးတဟဲထံၣ်လၢၤဘၣ်စီၤစီလူးတုၤလီၤလၢ မုၢ်တနံၤလၢအသံလီၤ. တၢ်တခါန့ၣ် လီၤပျံၤလီၤဖုး လၢတဒိကနၣ်ကစၢ်ယွၤအကလုၢ်အဃိန့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် လၢပမ့ၢ်ကစၢ်ဖိ မ့ၢ်ဝဲကစၢ်တဲလီၤ ပှၤလၢအနၢ်ဟူယကလုၢ်ကထါ ဒီးတိၢ်န့ၢ်ဝဲန့ၣ်, ဒီးတနံၤညါအံၤပဝဲသ့ၣ်တဖၣ်လၢမ့ၢ်ကစၢ်ဖိမုၣ်ခွါသ့ၣ်တဖၣ် ကစၢ်ဘၣ်အသးလၢပကလဲၤတၢ် လၢအကလုၢ်ကထါ. အဃိန့ၣ် တနံၤညါအံၤကစၢ်ယွၤကလုၢ်ကထါလၢပာ်ဒ့ၣ်န့ၢ်ပှၤ တနံၤညါအံၤကစၢ်ယွၤအကလုၢ်ကထါလၢပနၢ်ဟူအီၤန့ၣ်, မ်ပသုတမ့ၢ်ပှၤသ့ၣ်တဖၣ်လၢအနၢ်ဟူဝံၤဒီးညိကွံာ်တဂ့ၤ. မ့မ့ၢ်တခီပကမ့ၢ်ပှၤလၢအနၢ်ဟူဒီးတိၢ်န့ၢ်အီၤဒီးမူထွဲဝဲအဂီၢ် ကစၢ်ယွၤသးလီဝဲဒၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်မူကဘၣ်မနုၤအဃိ ကစၢ်ယွၤမၢမၤသံဝဲဒၣ် စီၤအၤကးဒီးတမၤသံဝဲလဲၣ်. စီၤအၤကးန့ၣ် ပမ့ၢ်ကွၢ်ဖဲအဆၢဖိ 33 န့ၣ်ဖျါဝဲဒၣ် အဝဲကယဲၢ်မ့ၢ်မိၢ်ဒၢန့ၣ်ခွဲးသ့ၣ်တဖၣ်ဟဲဖဲခဲလၢာ် ပကထံၣ်ဘၣ်ဖဲလဲၣ်, နမၢပိာ်မုၣ်ကဲထီၣ်ပှၤအဖိတအိၣ်ဘၣ်. ပှၤလၢအဖိအိၣ်သ့ၣ်တဖၣ် အဝဲမၤဟးဂီၤခဲလၢာ်ခဲဆ့, ဘၣ်ဃးဒီးအံၣ်စရ့လးန့ၣ် မၤအဃိန့ၣ် ကစၢ်ယွၤ အဲၣ်ဒိးသ့စီကွံာ်ဝဲဒၣ် ပှၤအမလ့ၣ်ဖိလၢအညိကွံာ်ကစၢ်ယွၤလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်လၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤကစၢ်ယွၤအကလုၢ်ကထါဒ်သိၣ်လိပှၤ လီၤတံၢ်လီၤဆဲးလီၤ. ပှၤလၢအကအိၣ်ဘၣ်ဒီးကစၢ်ယွၤလၢယွၤအဒဲစီဆှံ, လၢယွၤအတၢ်လီၢ်စီဆှံန့ၣ် တၢ်ဂ့ၢ်ဒ်အိၣ်ထံၣ်တဆံလီၤ. ဘၣ်ဆၣ်တနံၤညါအံၤထဲတဘီအိၣ်ဒၣ်လဲာ်န့ၣ်, တနံၤညါအံၤပဝဲသ့ၣ်တဖၣ် မ့ၢ်ပလီၤဂာ်ဒီးစီၤပၤစီၤစီလူး လၢတနံၤညါအံၤအဝဲဒၣ် ပာ်မၤသးဒ်သိးဒိကနၣ်တၢ်ဒီး ပာ်ပျးဝဲဒၣ် အတၢ်လိၣ်သ့ၣ်တဖၣ်လၢကစၢ်ယွၤဒီး ကစၢ်ယွၤညိကွံာ်အီၤ စးထီၣ်ဖဲန့ၣ် ယွၤအသးဟးထီၣ်ကွံာ်လၢအလိၤလီၤ. အဃိန့ၣ် တနံၤညါအံၤပဝဲလၢပကလဲၤသကိးတၢ် လၢပကအိၣ်မူလၢကစၢ်ယွၤအတၢ်နဲၣ်ပှၤကျဲအံၤန့ၣ် ဒ်ပှၤထူဘီတထူလီၤ. အါတက့ၢ်နမ့ၢ်ကွၢ်ဝဲဒၣ် ပှၤထူဘီတသ့တသ့အိၣ်ထဲပှၤအဖျဲၣ်, ဘၣ်ဆၣ်တနံၤညါအံၤ ပှၤလၢအထူဘီကိးဂၤဒဲးန့ၣ် အဝဲသ့ၣ်ကဘၣ်ဒိကနၣ်ဝဲဒၣ်အ coach အကလုၢ်ဒ်သိးကမ့ၢ်ပှၤမၤနၢၤတၢ်န့ၣ်လီၤ. အ coach မ့ၢ်တဟဲက့ၤထီၣ် ဘၣ်ဟဲက့ၤထီၣ် လဲၤလီၤ ဘၣ်လဲၤလီၤဝဲဒၣ်အသိးန့ၣ် တနံၤညါအံၤပ coach လၢအမ့ၢ်ဒၣ်ခရံာ် လၢအလဲၤတၢ်လၢပမဲာ်ညါန့ၣ် တဲဝဲဒၣ် ယသ့ၣ်ညါယသိသ့ၣ်တဖၣ်လၢအမံၤဒီး အဝဲသ့ၣ်သ့ၣ်ညါယၤလၢ အဝဲသ့ၣ်သ့ၣ်ညါလၢတၢ်မနုၤလဲၣ် ယကလုၢ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် နီၢ်မၤရံဖဲ ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤ တသ့ၣ်ညါဘၣ်. ဘၣ်ဆၣ်ဖဲနီၢ်မၤရံကစၢ်ခရံာ်ကိးဒီး နီၢ်မၤရံဧၢ, ဖဲဝဲဒၣ် ရၤဘူနံဧၢ, တနံၤအံၤ နီၢ်မၤရံသ့ၣ်သ့ၣ်ညါကစၢ်ယွၤအကလုၢ်လီၤ. တနံၤအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် မ်ပကလဲၤတၢ်ခီဖျိလၢကစၢ်ယွၤအကလုၢ် ဒီးအိၣ်မူထွဲအီၤဒီး ပသုတမ့ၢ်ပှၤလၢအတဒိကနၣ်ကစၢ်ကလုၢ်ကထါတဂ့ၤ, မ့မ့ၢ်ကစၢ်ကလုၢ်ကထါန့ၣ် ပကဒိကနၣ်အီၤကိးထံၣ်ဒဲး လၢတၢ်မၤထွဲအီၤ, ဒီးပကမ့ၢ်ပှၤသ့ၣ်တဖၣ်လၢ လံာ်စီၤဒၤဝံးဆၢအိၣ်ဝဲဒၣ်လၢယွၤအဒဲအပူၤအသိးန့ၣ် ပကအိၣ်ဘၣ်ခီဖျိလၢတၢ်မနုၤလဲၣ်, ပမ့ၢ်ပှၤလၢအဒိကနၣ် ကစၢ်ယွၤအကလုၢ်ကထါလၢတၢ်ဂ့ၢ်ခဲလၢာ်န့ၣ်တက့ၢ်န့ၣ် တနံၤအံၤပမၤလိတၢ်တဘီလီၤ. ဒီးတနံၤအံၤတၢ်တဘီဖိအံၤန့ၣ် မ်ကမ့ၢ်ဝဲဒၣ် တၢ်လၢအနုာ်လီၤလၢပပူၤ လၢတၢ်မူထွဲကစၢ်အကလုၢ်ကထါန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.